မုၢ်ဆါလါမ့ၢ်ထီၣ် 16 သီ တၢ်ကစီၣ်, တၢ်ကစီၣ်အဆိကတၢၢ် ကညီကီၢ်စဲၣ်ဒီးယိၤကီၢ်အဆၢ KNU သုးက့ 7 ပဲလီၢ်ကဝီၤ သုးမီၤစိရိၤပှၤသုးဖိသုးတၢ်လီၢ်ကဝီၤလၢမဲၢ်လးသုးတၢ်လီၢ်ကဝီၤန့ၣ် လါမ့ၢ်ထီၣ် 14 သီ ဂီၤခီ 4 နၣ်ရံၣ်ဘျဲၣ်အဆၢကတီၢ် KNLA ပာ်ဖှိၣ်ပှၤသုးဖိသ့ၣ်တဖၣ်တ့ၢ်လီၤဝဲမ့ၣ်ပိၢ်လၢ drone ဒီးလီၢ်ကဝီၤတခီပၤကဝီၤတ့ၢ်ဒုးဝဲအိၣ်န့ၣ်လီၤ. လါမ့ၢ်ထီၣ် 15 သီ မုၢ်နၤခီအဆၢကတီၢ်မၤန့ၢ်ဝဲသုးတၢ်လီၢ်ကဝီၤန့ၣ်လီၤ. လၢမုၢ်ဆါလါမ့ၢ်ထီၣ် 16 သီအနံၤ မဲၢ်လးသုးတၢ်လီၢ်ကဝီၤတခီပၤထီထီၣ်ဃ့ၢ်သုးမီၤစိရိၤပှၤသုးဖိအလီၢ်အလၤအိၣ်ဒီးပှၤသုးဖိသ့ၣ်တဖၣ်န့ၣ် KNLA ပာ်ဖှိၣ်ပှၤသုးဖိသ့ၣ်တဖၣ် လူၤရှဲပျီကွံာ်ဝဲအိၣ်န့ၣ်လီၤ. KNU သုးက့ 7 ပဲလီၢ်ကဝီၤအကိးညါပူၤ ဖၣ်အၣ်ကီၢ်ရ့ၣ်, လါဘှဲကီၢ်ရ့ၣ်, ပၣ်ကၠိကီၢ်ဆၣ်, မၠၣ်ဝတံၣ်ကီၢ်ဆၣ်, နဘူကီၢ်ဆၣ် ရှမ်းရွာသစ် လီၢ်ကဝီၤ သုးမီၤစိရိၤပှၤသုးဖိအသုးတၢ်လီၢ်ကဝီၤအိၣ်တ့ၢ်အဖျၢၣ် 20 ဒီးအသုးဘျုးဟးတၢ်လီၢ်ကဝီၤအိၣ်တ့ၢ်ဒ်ယဲၢ်ဖျၢၣ်ဒ်န့ၣ်လီၤ. ယိၤကီၢ်ဒီးကညီကီၢ်စဲၣ်အဆၢ သုးမီၤစိရိၤပှၤသုးဖိအသုးတၢ်လီၢ်ကဝီၤသ့ၣ်တဖၣ်န့ၣ် KNLA ပာ်ဖှိၣ်ပှၤသုးဖိသ့ၣ်တဖၣ် ဒုးဝဲအဃိ ကညီကီၢ်စဲၣ်တခီပၤ မဲၢ်လးအသဝီ သဝီဖိအဂၤ 500 ဘၣ်ထီၣ်ထီၣ်ဃ့ၢ်လၢယိၤကီၢ်တခီပၤအိၣ်န့ၣ်လီၤ. လီၤဆီလၢခံတတီၤ တၢ်ကဲထီၣ်အသးလၢယိၤကီၢ်စဲၣ်ဒီးကရ့ၣ်နံၣ်ကီၢ်စဲၣ်အဆၢ မိၢ်ဘၠဲကီၢ်ဆၣ် လါမ့ၢ်ထီၣ် 6 သီဒီးတုၤလၢ 16 သီအနံၤ သီ 10 အတီၢ်ပူၤ သုးမီၤစိရိၤပှၤသုးဖိဒီး PNO ဘံၣ်ဘဲအပှၤသုးဖိပာ်ဖှိၣ်လီၤအသး အဂၤ 600 လၢအဘျဲၣ်ဟဲထီၣ် လၢသိလ့ၣ်တခီပၤဒီးထံကျိတခီပၤအိၣ်န့ၣ်လီၤ. သုးမီၤစိရိၤပှၤသုးဖိသ့ၣ်တဖၣ် မိၢ်ဘၠဲအဝ့ၢ်ဖီခိၣ် အသုးကျိၤတကိး, မိၢ်ဘၠဲဒီးကိးသးတခီပၤဟဲထီၣ်အသုးကျိၤတကိးဒီး ဖဲကီၢ်ကီၢ်ဆၣ် ညၣ်ရွှေကီၢ်ဆၣ်အဆၢ အသုးကျိၤတကျိၤ ခဲလၢာ်ခဲဆ့ အသုးကျိၤဟဲထီၣ်သၢကျိၤအိၣ်န့ၣ်လီၤ. မိၢ်ဘၠဲအဝ့ၢ်အကိးညါပူၤ ညၣ်ရွှေကီၢ်ဆၣ်ဒီး ဖဲကီၢ်ကီၢ်ဆၣ်အဆၢ ယ့ၣ်ဘူၣ်အသဝီ, စိၣ်စွဲအသဝီဒီး လွဲၢ်လီၤအသဝီတခီပၤဟဲထီၣ်သုးမီၤစိရိၤပှၤသုးဖိအသုးကျိၤန့ၣ် PDF အသုးမုၢ် ယိၤကီၢ်ဆၣ်ကဆီတခီပၤအပှၤသုးဖိ, ကရ့ၣ်နံၣ်သုးကီၢ်ဒိၣ်လီၢ်ကဝီၤအပှၤသုးဖိ, ယိၤကီၢ်ဆၣ်ကဆီတခီပၤသုးဒ့ဖးအပှၤသုးဖိဒီး PDF ဘျုးဟး နီၣ်ဂံၢ် 1 ဂၢၢ်ကျဲၤအဖီလာ်, PDF P31006 သုးရ့ၣ်အပှၤသုးဖိ, P31009 သုးရ့ၣ်အပှၤသုးဖိသ့ၣ်တဖၣ်အသီ 10 အတီၢ်ပူၤ ဒုးဝဲစုာ်စုာ်အိၣ်န့ၣ်လီၤ. တၢ်ဒုးအတီၢ်ပူၤ သုးမီၤစိရိၤပှၤသုးဖိဒီး PNO ဘံၣ်ဘဲအပှၤသုးဖိ သံကွံာ် 18 ဂၤဒီး ဘၣ်ဒိဘၣ်ထံးအါမးန့ၣ်လီၤ. အသုးကျိၤန့ၣ် ကရ့ၣ်နံၣ်ပာ်ဖှိၣ်ပှၤသုးဖိသ့ၣ်တဖၣ် တြီဆၢဝဲန့ၣ်ဂ့ၤဂ့ၤဘၣ်ဘၣ်ဒီး သုးမီၤစိရိၤပှၤသုးဖိအ drone ခံစိန့ၣ် ကရ့ၣ်နံၣ်ပာ်ဖှိၣ်ပှၤသုးဖိသ့ၣ်တဖၣ် ခးလီၤတဲာ်ဝဲန့ၣ်အိၣ်ပသ့ၣ်ညါဘၣ်န့ၣ်လီၤ. တကးဒံးဘၣ် မိၢ်ဘၠဲအဝ့ၢ်ဖီခိၣ်ဟဲထီၣ်သုးမီၤစိရိၤပှၤသုးဖိအသုးကျိၤန့ၣ် ကရ့ၣ်နံၣ်ပာ်ဖှိၣ်ပှၤသုးဖိသ့ၣ်တဖၣ် လါမ့ၢ်ထီၣ် 14 သီအနံၤ ဒုးဝဲဒီးတၢ်ဒုးဆူၣ်အိၣ်န့ၣ်လီၤ. တၢ်ဒုးတီၢ်ပူၤ သုးမီၤစိရိၤပှၤသုးဖိသံကွံာ်ယဲၢ်ဂၤဒီး ဘၣ်ဒိဘၣ်ထံးအါမးန့ၣ်လီၤ. အပှၤသုးဖိသ့ၣ်တဖၣ် ကက့ၤဂုာ်ကွံာ်အသးလၢ ခမရ 422 သုးရ့ၣ်တခီပၤအဂီၢ်န့ၣ် အသုးကဘီယူၤဟဲတ့ၢ်လီၤမ့ၣ်ပိၢ် လၢတၢ်အစုၣ်မ့ၣ်ပိၢ်သ့ၣ်တဖၣ်ဒီး ခးလီၤတၢ်လၢကျိဖးဒိၣ်သ့ၣ်တဖၣ်ဝံၤဒီး အပှၤသုးဖိသ့ၣ်တဖၣ်က့ၤဂုာ်ကွံာ်အသးန့ၣ်လီၤ. သုးမီၤစိရိၤပှၤသုးဖိန့ၣ် ကရ့ၣ်နံၣ်ပာ်ဖှိၣ်ပှၤသုးဖိသ့ၣ်တဖၣ် မၤန့ၢ်ဝဲ MA3 အကျိသၢခိၣ်, MA1 အကျိတခိၣ်, ကျိချံဝးသးသ့ၣ်တဖၣ်အိၣ်န့ၣ်လီၤ. ဘံၣ်ဘဲအပှၤသုးဖိ 16 ဂၤ ဟဲဝဲနုာ်တၢ်ကပီၤလၢ ကရ့ၣ်နံၣ်ပာ်ဖှိၣ်ပှၤသုးဖိသ့ၣ်တဖၣ်အိၣ်န့ၣ်လီၤ. လါမ့ၢ်ထီၣ် 12 သီအနံၤ မိၢ်ဘၠဲအဝ့ၢ်တၢ်ဒုးအတီၢ်ပူၤ လွဲၢ်ကီၢ် local PDF အ HAP3 သုးရ့ၣ် 3 အပှၤသုးဖိအသက် 38 နံၣ် အောင်ကျော်ဌေး ဒီးအသက် 22 နံၣ် ခန့်စည်သူအောင် ခံဂၤလီၤတၢ်ဒုးအိၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ခၠ့ၣ်ကီၢ်စဲၣ် မ့တၢ်ကီၢ်ဆၣ် လါမ့ၢ်ထီၣ် 15 သီ ဂီၤခီ 9 နၣ်ရံၣ် မံးနံး 30 အဆၢကတီၢ် သဝီတဖျၢၣ်အကိးညါပူၤ သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်အဆၢကတီၢ်အခါ အသး 13 နံၣ် ဖိသၣ်အပိာ်ခွါတဂၤ ဒီးအသး 40 အပိာ်မုၣ်တဂၤသံကွံာ်အိၣ်ဒီး သဝီဖိ 11 ဂၤဘၣ်ဒိဘၣ်ထံးအိၣ်န့ၣ်လီၤ. တၢ်သိၣ်လိကၠိတဖျၢၣ်ဘၣ်ဒိဟးဂီၤကွံာ်ဒီး သဝီဖိအဆံးအဖျၢၣ် 40 လၢအဘျဲၣ် ဘၣ်ဒိဟးဂီၤအိၣ်ပသ့ၣ်ညါဘၣ်န့ၣ်လီၤ. 2025 နံၣ် ဖ့ၤဘြူၤအါလါဒီးတုၤလၢလါမ့ၤအတီၢ်ပူၤ သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်အိၣ်လံ 13 ဝီလံန့ၣ် ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ မါဒလ့ကီၢ်ဒိၣ် သဘ့ကၠ့ကီၢ်ဆၣ် ခွံမံလါအသဝီ ဒီးလဲၤကၠ့အသဝီအကဆူးကျဲတၢ်လီၢ်ကဝီၤ ဝါဃ့ၢ်မှံဟးဖျိးအိၣ် အိၣ်ကဒုတၢ်လီၢ်ကဝီၤန့ၣ် လါမ့ၢ်ထီၣ် 15 သီ ဂီၤခီ 9 နၣ်ရံၣ် 48 မံးနံးဆၢကတီၢ် သုးမီၤစိရိၤအ jet fighter တစိၤဟဲတ့ၢ်လီၤမ့ၣ်ပိၢ်အဃိ ဝါဃ့ၢ်မှံဟးဖျိးဟဲအိၣ်ကဒု အသးအနံၣ် 60 အပိာ်မုၣ်တဂၤဒီး အပိာ်ခွါတဂၤသံကွံာ်အိၣ်ဒီးဖိသၣ် လွံၢ်ဂၤ ဒီးသီခါတပၤ ဒီးလီၢ်ကဝီၤဖိခဲလၢာ်ခဲဆ့ 900 ဘၣ်ဒိဘၣ်ထံးအိၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ တနီသရံၣ်ကီၢ်ဒိၣ် လါလိၣ်ကီၢ်ဆၣ် အ့ဝီအသဝီအကပၤ လၢမုၢ်ဆါလါမ့ၢ်ထီၣ် 16 သီ မုၢ်ဃ့ၢ်လီၤ 12 နၣ်ရံၣ် မံးနံး 40 ဆၢကတီၢ် တၢ်ဒုးတအိၣ်ဘၣ်. သုးမီၤစိရိၤပှၤသုးဖိသ့ၣ်တဖၣ်အိၣ်လၢ နတလရူလီၢ်ကဝီၤ ခးလီၤတၢ်လၢကျိဖးဒိၣ်တ့ၢ်လီၤမ့ၣ်ပိၢ်လၢ drone အဃိ သဝီဖိလွံၢ်ဂၤဘၣ်ဒိဘၣ်ထံးအိၣ်ဒီးလၢအကျါဘၣ်ဒိဘၣ်ထံးနးနးတဂၤန့ၣ် သံကွံာ်အိၣ်န့ၣ်လီၤ. သိလ့ၣ်တစိၤမဲာ်အီၤဟးဂီၤကွံာ်အိၣ်န့ၣ်လီၤ. ဖဲတနီသရံၣ်ကီၢ်ဒိၣ်လါလီၢ်ကီၢ်ဆၣ် စါလါအသဝီအိၣ်ဝဲဒၣ်သုးမီၤစိရိၤအတၢ်မဲာ်ချံ အသးအနံၣ် 63 ယံာ်ဒီးအဖိမုၣ် အသးအိၣ် 36 နံၣ် မၤစ့ၣ်မၤစိခံဂၤန့ၣ် လါမ့ၤထီၣ်အသီ 10 ဂီၤခီ 4 နၣ်ရံၣ်ဆၢကတီၢ် ဖဲဒၣ်ပာ်ဖှိၣ်ပှၤသုးဖိသ့ၣ်တဖၣ်လၢဝၤနုာ်ဖီၣ်အိၣ်န့ၣ်လီၤ. သုးမီၤစိရိၤတၢ်မဲာ်ချံဒီဖိမိၢ်ခံဂၤအိၣ်န့ၣ် ဖဲဒၣ်ပှၤသုးဖိသ့ၣ်တဖၣ်မၤန့ၢ်ဝဲဒၣ် အဝဲသ့ၣ်ဆါဝဲကသွံၣ်မုၢ်ဘီအစရီ ဒီးထဲကျိၣ်ထဲစ့အစရီသ့ၣ်တဖၣ်ဒီး ဘၣ်ဃးလၢသုးခိၣ်သုးနၢ် အ phone နီၣ်ဂံၢ်သ့ၣ်တဖၣ် ကွဲးနီၣ်ကွဲးဃာ်ဝဲလၢလံာ်တဘ့ၣ်အဖီခိၣ်ဒီး phone သ့ၣ်တဖၣ်မၤန့ၢ်ဝဲအိၣ်န့ၣ်လီၤ. ဘၣ်တၢ်လဲၤဖီၣ်အဆၢကတီၢ်အခါ အဝဲသ့ၣ်အဟံၣ်န့ၣ် ပှၤကညီတအိၣ်လၢၤနီတဂၤအဃိ အကျိၣ်အစ့အထူသ့ၣ်တဖၣ်ဒီး အဆိုင်ကယ်သဲစိန့ၣ် တၢ်ဘံၣ်ဘဲအဂီၢ်ဘၣ်တၢ်က့ၤစိာ်ဃုာ်အီၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်မ့ၢ်တၢ်အံၤလီၤ. တၢ်ဘျုး.